ဟါလၢအဂ့ၤ, အဝဲတနံၤညါအံၤ ပကမၤလိဝဲဒၣ်တၢ်သးခုကစီၣ်တၢ်မၤလိလွံၢ်, အတၢ်ဂ့ၢ်ခိၣ်တီန့ၣ်အီၤန့ၣ် တဲဘၣ်ဃးဒီး ယ့ၣ်ၡူး ဘၣ်မနုၤဃိလၢထဲကစၢ်ယ့ၣ်ၡူးန့ၣ် မ့ၢ်ကျဲထဲတဘိလဲၣ်. အဝဲန့ၣ်လံာ်စီဆှံဆၢန့ၣ် 1 ယိၤဟၣ်ဆၢဒိၣ် 3 ဆၢဖိ 8 အံၤ, ဒီးအ့းဖ့းစူးဆၢဒိၣ် 2 ဆၢဖိ 1 တုၤလၢ 10, ယကဖးလၢ အဝဲဒၣ် 1 ယိၤဟၣ်ဆၢဒိၣ် 3 ဆၢဖိ 8 နီၤ, 1 ယိၤဟၣ်ဆၢဒိၣ် 3 ဆၢဖိ 8 တဲဝဲဒၣ်လၢ အဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံၤလံၤန့ၣ်လီၤ. ယွၤအဖိခွါလီၣ်ဖျါထီၣ်တ့ၢ်ဝဲလၢတၢ်အံၤအဂ့ၢ်, ဒ်သိးအကမၤဟးဂီၤကွံာ်မုၣ်ကီၤလံၢ်အတၢ်မၤတဖၣ်န့ၣ်လီၤ. အဝဲန့ၣ် အဝဲ ဖးတဝီဒီး 1 ယိၤဟၣ်ဆၢဒိၣ် 3 အဆၢဖိ 8, အဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးလံၤလံၤန့ၣ်လီၤ. ယွၤအဖိခွါလီၣ်ဖျါတ့ၢ်ဝဲလၢတၢ်အံၤအဂ့ၢ်, ဒ်သိးအကမၤဟးဂီၤကွံာ်မုၣ်ကီၤလံၢ်တၢ်မၤတဖၣ်န့ၣ်လီၤ. အၤမ့ၣ်. အဝဲ တနံၤညါပကမၤလိဘၣ်ဃးဒီး ထဲကစၢ်ယ့ၣ်ၡူးမ့ၢ်ကျဲ, အဝဲဒၣ် လၢတၢ်ကတိၤလၢညါ, တၢ်ကတိၤလၢညါ, ကဲ တၢ်ကတိၤလၢညါ, ကဲ ပမ့ၢ်ကွၢ်က့ၤန့ၣ် တၢ်ကတိၤလၢညါန့ၣ် တၢ်လၢဟီၣ်ခိၣ်ဒီဘ့ၣ်န့ၣ် တၢ်ဘူၣ်တၢ်ဘါန့ၣ် တၢ်ဘူၣ်တၢ်ဘါအိၣ်ဝဲဒၣ်, ဟီၣ်ခိၣ်ဒီဘ့ၣ်တၢ်ဘူၣ်တၢ်ဘါအိၣ်ဝဲဒၣ် နမံၤအိၣ်ဝဲဒၣ် 4200, အဒူၣ်မးနီၤ, တစှၤဘၣ်, တၢ်ဘူၣ်တၢ်ဘါ ဒီးဒ်သိးဒီး denomination မ့ၢ်ဂ့ၤ, ဒီးဒ်သိးဒီး အဝဲဒၣ် movement သ့ၣ်တဖၣ်မ့ၢ်ဂ့ၤ, ဒ်သိးမ့ၢ် ဒ်သိးဒီး တၢ်အိၣ်ဖှိၣ်တဖၣ်မ့ၢ်ဂ့ၤ, ဒီးမ့မ့ၢ်ဒ်သိးဒီး တၢ်ဘူၣ်တၢ်ဘါမ့ၢ်ဂ့ၤ, အအိၣ်ဒၣ် 4000 ဘျဲၣ်ညါ, 4200 religious, တမ့ၢ်တၢ်စှၤ, ဘၣ်ဆၣ်သနာ်က့ဒီး တၢ်ဂ့ၢ်ခိၣ်တီတနံၤညါဒီး ဘၣ်မနုၤလၢယ့ၣ်ၡူးမ့ၢ်ကျဲထဲတဘိလဲၣ်. အဝဲန့ၣ် တၢ်သံကွၢ်တဖျၢၣ်အံၤဒ်န့ၣ် ပဘၣ်စံးဆၢအီၤ ကဘၣ်ဘၣ်, တၢ်ဘူၣ်တၢ်ဘါလၢ 2000 ဘျဲၣ်အကျါအံၤန့ၣ် ဘၣ်မနုၤဃိလၢ ကစၢ်ယ့ၣ်ၡူးမ့ၢ်ကျဲထဲတဘိလဲၣ်. တၢ်ဘူၣ်တၢ်ဘါ အဝဲန့ၣ် ပဘၣ်နၢ်ပၢၢ်လီၤ. ပမ့ၢ်တနၢ်ပၢၢ်ဘၣ်န့ၣ် ပကလီၤဃံၤလၢ တၢ်ဘူၣ်တၢ်ဘါန့ၣ်ခဲလၢာ်ဒ်သိးလီၤ. တၢ်ဘူၣ်တၢ်ဘါန့ၣ်ခဲလၢာ်န့ၣ် မၤဂ့ၤတၢ်လီၤ. တၢ်ဘူၣ်တၢ်ဘါခဲလၢာ်န့ၣ် နာ်မ့ၢ်က့န့ၣ် အဝဲပမ့ၢ်တနၢ်ပၢၢ်ဝဲဒၣ် ထဲကစၢ်ယ့ၣ်ၡူးန့ၣ် မ့ၢ်ကျဲထဲတဘိဘၣ်ဒီး ပကနာ်လီၤ. မ့ၢ်လီၤ မ့ၢ်လီၤ မ့ၢ်လီၤ. အဃိန့ၣ် ကဲ ပကလဲၤလၢတၢ်ဂ့ၢ်, တၢ်ဂ့ၢ်, ကဲ တၢ်ဂ့ၢ်, တၢ်ဂ့ၢ် ခီပညီတၢ်ဂ့ၢ်မိၢ်ပှၢ်မးနီၤ, တၢ်ဂ့ၢ်မိၢ်ပှၢ်တၢ်န့ၣ် တၢ်န့ၣ်ဒ်လဲၣ် တဲဝဲဒၣ် တၢ်အဆိကတၢၢ်န့ၣ် ပကဘၣ်နၢ်ပၢၢ်ဆိ, ဘၣ်နၢ်ပၢၢ်ဆိ တၢ်ဘူၣ်တၢ်ဘါ ကဲ ယကကိးလၢတၢ်ဘါတခါလီၤ. တၢ်ဘါ တၢ်ဘူၣ်တၢ်ဘါဒီးတၢ်သးခုကစီၣ်, အဝဲအံၤန့ၣ် ပကဘၣ်နၢ်ပၢၢ်ဆိ အတၢ်လီၤဆီဒ်လဲၣ်. ပမ့ၢ်တနၢ်ပၢၢ်ဘၣ်န့ၣ် တၢ်ခဲလၢာ်န့ၣ် အဝဲ အကထၢမံထၢမးလၢပဂီၢ်လီၤ. အဃိဒီးယထံၣ်ဒီးပှၤသးစၢ်သ့ၣ်တဖၣ်အါမး, တၢ်ပှၤတနီၤနီၤန့ၣ် ပဲာ်ဖးနီၤဖးတၢ်ခါအံၤတဘၣ်ဒံးဘၣ်. ဒီးတနီၤနီၤန့ၣ်လၢသူၣ်က့သးပှၢ်ဒၣ်လဲာ်န့ၣ် မၤဘၣ်တၢ်သးခုကစီၣ်တၢ်မၤဒီးတနၢ်ပၢၢ်ဒံးဘၣ်, ဒီးအိၣ်ဝဲ ဒ်လဲၣ်ဂ့ၤဒီး တၢ်တခါအံၤန့ၣ် ပမ့ၢ်နၢ်ပၢၢ်ထဲကစၢ်ယ့ၣ်ၡူးခရံာ်န့ၣ် ပမ့ၢ်နၢ်ပၢၢ်ကစၢ်ယ့ၣ်ၡူးခရံာ်န့ၣ် ပကနၢ်ပၢၢ်လီၤနီၤ. အဃိဒီး အဝဲဒၣ်ပကကွၢ်စၢ်, ကဲ အဝဲအံၤန့ၣ်ကစၢ်ယွၤ, ကဲ ကစၢ်ယွၤ ကဲ ပကကွၢ်နီၤ, ကစၢ်ယွၤ အဝဲအံၤန့ၣ် တၢ်သးခုကစီၣ် ကဲ အဝဲအံၤန့ၣ် ပှၤကညီ, ကဲ ပှၤကညီ, ပှၤကညီ, ကဲ လၢနာ်က့ ပှၤကညီ, ပှၤကညီဒ်သိးလီၤ. ကဲ ပမ့ၢ်တနၢ်ပၢၢ်တၢ်သးခုကစီၣ်ဘၣ်, ပမ့ၢ်တနၢ်ပၢၢ်ထဲကစၢ်ယ့ၣ်ၡူးခရံာ်ဘၣ်, ပှၤကညီတဲဝဲဒ်လဲၣ်. ပှၤကညီန့ၣ် တဲဒၣ် အဟးဃုကစၢ်ယွၤ, အဃုကစၢ်ယွၤဒ်လဲၣ်န့ၣ် တၢ်လၢပှၤကညီဃုကစၢ်ယွၤဒ်လဲၣ်န့ၣ် တၢ်ဘူၣ်တၢ်ဘါ, ဒုးအိၣ်ထီၣ်တၢ်ဘူၣ်တၢ်ဘါ. ပှၤကညီဒုးအိၣ်ထီၣ်တၢ်ဘူၣ်တၢ်ဘါကလုာ်ကလုာ်အဃိန့ၣ် အိၣ်မုၢ်ကီးတၢ်ဘူၣ်တၢ်ဘါအိၣ်ပှဲၤခါလဲၣ်, အိၣ်ဒၣ် 4000 ဘျဲၣ်, တဂၤဝဲလဲၣ်, ဝဲန့ၣ် မနုၤဒုးအိၣ်ထီၣ်လဲၣ်, ပှၤကညီလီၤ. ကဲ, ဒီးလၢခံန့ၣ် တၢ်လၢတၢ်ဘူၣ်တၢ်ဘါအကျါန့ၣ် အဝဲသ့ၣ်ဆိကမိၣ်သးလၢ တၢ်မၤဂ့ၤတၢ်, ခီမ့ၢ်န့ၣ် မၤဂ့ၤတၢ် နမ့ၢ်မၤဂ့ၤတၢ်န့ၣ် အကကဲဝဲဒၣ် အကဲကစၢ်ယွၤအကျဲလီၤဒီး တၢ်မၤဂ့ၤတၢ် အဝဲသ့ၣ်ပာ်ဝဲလၢတၢ်အုၣ်က့ၤခီၣ်က့ၤမး, နမ့ၢ်မၤဂ့ၤတၢ် နကမၤန့ၢ်တၢ်အုၣ်က့ၤခီၣ်က့ၤ, အဝဲန့ၣ် တခါ, တၢ်တခါအံၤန့ၣ် အတဂ့ၤဘၣ်တမ့ၢ်ဘၣ်, အဂ့ၤ နပကမၤလိ အ့းဖ့းစူး စ့ၢ်ကီးလီၤ, အ့းဖ့းစူးတဲဝဲစ့ၢ်ကီးလီၤ. တၢ်မၤဂ့ၤတၢ်န့ၣ် အကဘၣ်ဟဲဆိလၢတၢ်သ့ၣ်ညါတၢ်သးခုကစီၣ်, ကီ အဂၤတမံၤန့ၣ် ဒ်လဲၣ်န့ၣ် တၢ်သိၣ်တၢ်သီ, ဒုးအိၣ်ထီၣ်ဝဲတၢ်သိၣ်တၢ်သီ, နပိာ်ထွဲတၢ်တခါအံၤမ့ၢ်န့ၢ်, နမၤတၢ်တခါအံၤမ့ၢ်န့ၢ်, ဒီးနမၤတၢ်တခါအံၤမ့ၢ်န့ၢ်န့ၣ် နကမၤန့ၢ်ဝဲဒၣ်, အဝဲအံၤန့ၣ်မ့ၢ်ကစၢ်ယွၤလီၤ, နကမၤန့ၢ်ကစၢ်ယွၤ နကမၤန့ၢ်တၢ်အုၣ်က့ၤခီၣ်က့ၤလီၤ. ဒီးနမၤမ့ၢ်တန့ၢ်ဘၣ်န့ၣ် ပှၤကကွံာ်သံနၤလီၤ. ဒီဒူၣ်ဝဲန့ၣ် လံာ်စီဆှံလီၢ်လံၤနာ်က့အိၣ်ဝဲ, အဃိဒီး ဘၣ်မနုၤဃိလဲၣ်န့ၣ် ပကမၤလိ ဘၣ်မနုၤဃိလၢပှၤကညီအံၤ အဘၣ်ဒုးအိၣ်ထီၣ်တၢ်ဘူၣ်တၢ်ဘါ, ဘၣ်မနုၤဃိလၢအဝဲသ့ၣ်ဆိကမိၣ်လၢတၢ်မၤဂ့ၤတၢ်, ဃုမၤဂ့ၤတၢ်ကလုာ်ကလုာ်လၢဟီၣ်ခိၣ်ချၢအံၤန့ၣ် အကဲထီၣ်တၢ်အုၣ်က့ၤခီၣ်က့ၤ, ဒီးအဂၤတမံၤန့ၣ် တၢ်သိၣ်တၢ်သီ ဆိကမိၣ်လၢတၢ်သိၣ်တၢ်သီကကဲတၢ်အုၣ်က့ၤခီၣ်က့ၤ, ပှၤကညီအံၤန့ၣ် အၢထီၣ်ရးထီၣ် ဆိကမိၣ်လၢမ့ၢ်ပာ်လီၤတၢ်သိၣ်တၢ်သီန့ၣ် ကဂ့ၤထီၣ်က့ၤ အဃိန့ၣ် ကဲ အဝဲန့ၣ်ပှၤကညီအကျဲ, ကဲ မ့မ့ၢ်လၢကစၢ်ယွၤ မ့မ့ၢ်တၢ်သးခုကစီၣ်န့ၣ် အဝဲန့ၣ် ပကဘၣ်နၢ်ပၢၢ်တၢ်တထံၣ်, တၢ်လၢတၢ်သးခုကစီၣ်န့ၣ် အတမ့ၢ်ဝဲဒၣ် ပဘၣ်မၤဂ့ၤတၢ်, ပဘၣ်ပာ်လီၤတၢ်သိၣ်တၢ်သီ ပကလဲၤတုၤလၢယွၤအအိၣ် အတမ့ၢ်ဘၣ်. တၢ်လၢ နမ့ၢ်ဖးဝဲဒၣ်အ့းဖ့းစူး, နမ့ၢ်ဖးအ့းဖ့းစူး အဆၢဒိၣ် 2 အဆၢဖိ 8 တုၤလၢ 9 န့ၣ် ဝံသးစူၤ ပကဖးဝဲဒၣ်, အဝဲန့ၣ် အ့းဖ့းစူး ဆၢဒိၣ် 2 ဆၢဖိ 8 တုၤဝဲ တုၤလၢ 9 န့ၣ် တဲဝဲဒ်လဲၣ်န့ၣ်, တဲဝဲဒၣ် ပှၤခဲလၢာ်, အဂ့ၢ်ဒ်အံၤ, ပှၤ အ့းဖ့းစူး ဝံသးစူၤ, အ့းဖ့းစူး အဆၢဒိၣ် 8, အဆၢဒိၣ် 2 ဃီ, အ့းဖ့းစူး အဆၢဒိၣ် 2 အဆၢဖိ 8 တုၤလၢ 9 န့ၣ် တဲဝဲဒၣ်လၢ, တဲဝဲဒ်လဲၣ်န့ၣ် အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤလၢ သုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ပတုၤလၢတၢ်အုၣ်က့ၤခီၣ်က့ၤန့ၣ် တဒၣ် လၢ ယွၤအဘျုးအဃိ, ကဲ, ယွၤဘျုး, ယွၤဘျုးန့ၣ် ကဒၣ် လၢပမ့ၢ်နာ်အီၤ လၢတၢ်နာ်, ကဲ, ယွၤဘျုးတၢ်နာ်အဃိ, ကဲ, ယွၤဘျုးလီၤလၢတၢ်နာ်အဃိလီၤ. အဝဲတဲဝဲစဲးဝဲဒ်လဲၣ်န့ၣ်, အဝဲဒၣ်န့ၣ် တမ့ၢ်ဘၣ်လၢသုဃိဒၣ်သုဝဲဘၣ်. အဝဲန့ၣ် တမ့ၢ်လၢပဟးဒုးအိၣ်ထီၣ်ဒၣ်ဝဲဘၣ်, တမ့ၢ်လၢပဒုးအိၣ်ထီၣ်, တမ့ၢ်လၢပဟးမၤဂ့ၤတၢ်အဃိဘၣ်, အတမ့ၢ်လၢပမၤထီၣ်တၢ်သိၣ်တၢ်သီတမ့ၢ်ဘၣ်. အဝဲန့ၣ် တမ့ၢ်လၢသုဃိဘၣ်တဲဝဲ, မ့ၢ်ယွၤတၢ်ဟ့ၣ်လီၤ. တၢ်လၢတၢ်အုၣ်က့ၤခီၣ်က့ၤန့ၣ် မ့ၢ်ယွၤတၢ်ဟ့ၣ်လီၤ. ယွၤတၢ်ဟ့ၣ်, တၢ်လၢယွၤတၢ်ဟ့ၣ်န့ၣ် အကဲမတဂၤလဲၣ်. ဖးဝဲဒၣ် ယိၤဟၣ်ဆၢဒိၣ် 3 ဆၢဖိ 16 န့ၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤဟ့ၣ်လီၤကွံာ်အဖိခွါအိၣ်ထဲတဂၤဃီ, ကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. အဝဲန့ၣ်ယွၤတၢ်ဟ့ၣ်, မ့ၢ်ယွၤတၢ်ဟ့ၣ်လီၤ တဲဒၣ် တမ့ၢ်ဘၣ်လၢပဃိဘၣ်, မ့ၢ်ယွၤဒ်သိးပှၤသုတပာ်သးကဖၢလၢနီတဂၤတဂ့ၤ, တမ့ၢ်ဘၣ်လၢပတၢ်မၤအဃိဘၣ်, အတမ့ၢ်ဘၣ်လၢတၢ်မၤအဃိဘၣ်, တၢ်မၤဘၣ်. တၢ်လၢတၢ်ဘူၣ်တၢ်ဘါန့ၣ် အဝဲမၤဝဲဒ်အံၤ, မ့မ့ၢ်တၢ်သးခုကစီၣ်န့ၣ် အဝဲမၤဝဲဒ်အံၤ, အဃိဒီး ပကဘၣ်နၢ်ပၢၢ်တၢ်လီၤဆီဝဲ. အဃိန့ၣ် တၢ်လၢတၢ်ဘူၣ်တၢ်ဘါန့ၣ် အပှ့ၤက့ၤပှၤတသ့ဘၣ်. ထဲတၢ်သးခုကစီၣ်အအိၣ်လီၤ, အဝဲပှ့ၤက့ၤပှၤသ့လီၤ. အဝဲန့ၣ်မ့ၢ်ယွၤအဘျုးလီၤ. တမ့ၢ်လၢပမၤအဃိန့ၣ် တၢ်တထံၣ်န့ၣ် ကစၢ်ယ့ၣ်ၡူးန့ၣ် မ့ၢ်ကျဲထဲတဘိန့ၣ် ယနာ်လၢသုကနၢ်ပၢၢ်လံ. တထံၣ်န့ၣ် ဘၣ်မနုၤဃိလၢကစၢ်ခရံာ်မ့ၢ်ကျဲထဲတဘိလဲၣ်. အဝဲ ကဲ ခံထံၣ်တထံၣ်, ခံထံၣ်တထံၣ်န့ၣ် ပနီၢ်သး ပနီၢ်သးကဘၣ်တၢ်စံၣ်ညီၣ်လီၤ. ကဲ, တၢ်ဝဲအံၤ တၢ်ဘူၣ်တၢ်ဘါမၤတသ့ဘၣ်. ထဲကစၢ်ယ့ၣ်ၡူးခရံာ်လီၤ. ထဲကစၢ်ယ့ၣ်ၡူးခရံာ်လီၤ. ပတၢ်ဘူၣ်တၢ်ဘါ မၤဝဲတန့ၢ်ဘၣ်. ကဲ, ဒ်လဲၣ်န့ၣ်သရၣ်, ခီဖျိလၢ တၢ်န့ၣ်သရၣ်, ခီဖျိလၢတၢ်ဒဲးဘး ယကတဲအါထီၣ်တစဲးခဲကီး, တၢ်ဒဲးဘးန့ၣ် ကွၢ်ဖဲတၢ်ဘူၣ်တၢ်ဘါကဂ့ၤ ကွၢ်ဖဲမနုၤလဲၣ်. တၢ်ဒဲးဘးခီၣ်ထံးန့ၣ် တၢ်ဒဲးဘးစးထီၣ်န့ၣ် နမ့ၢ်ကွၢ်လၢ တၢ်ဒဲးဘးစးထီၣ်န့ၣ် စးထီၣ်သးလံၤလံၤန့ၣ် တၢ်ဒဲးဘးစးထီၣ်သးလၢနီၢ်အုစီၤအၤဒၣ်န့ၣ် အဝဲန့ၣ် စးထီၣ်သးလံၤလံၤန့ၣ် တဲဒၣ်ပှၤခဲလၢာ်န့ၣ် တဲဒၣ်ခံန့ၣ် ပှၤခဲလၢာ် ပှၤခဲလၢာ် တမ့ၢ်ပှၤအိၣ်ဒံးတမ့ၢ်ဘၣ် တဲဝဲပှၤခဲလၢာ်. အဝဲန့ၣ် ရိမ့ၤ အဆၢဒိၣ် 3 အဆၢဖိ 10 တဲဝဲဒၣ်, နမ့ၢ်ဖးဝဲဒၣ်ရိမ့ၤဆၢဒိၣ် 3 အဆၢဖိ 10 တဲဒၣ် ပှၤတီပှၤလိၤတအိၣ်နီတဂၤလီၤ. အဝဲန့ၣ် ပှၤတီပှၤလိၤတအိၣ်နီတဂၤလီၤ. ကွၢ်ဖဲနတၢ်ဘူၣ်တၢ်ဘါကဂ့ၤ, ပှၤမၤဘၣ်တၢ်ဒဲးဘးခဲလၢာ်လီၤ. ခီဖျိလၢတၢ်ဒဲးဘးခီၣ်ထံး, တၢ်ဒဲးဘးစးထီၣ်သး အဃိန့ၣ် ပှၤခဲလၢာ်လီၤ. ပှၤတီပှၤလိၤတအိၣ်နီတဂၤ. စီၤပီလူးတဲဘၣ်ဝဲဒၣ်ပှၤရိမ့ၤဖိန့ၣ်, ရိမ့ၤအဝဲလဲၤတၢ်သးခုကစီၣ်လၢရိမ့ၤန့ၣ်, ခဲ အဂၤတမံၤန့ၣ် ခီဖျိလၢတၢ်ဒဲးဘးအဃိန့ၣ် တဲဒၣ် ပှၤခဲလၢာ်န့ၣ်သံ, သံလၢနီၢ်သး, နီၢ်သးသံ ကဲသံလီၤ. နမ့ၢ်ပာ်ရိမ့ၤဆၢဒိၣ် 6, ရိမ့ၤ 6:23 န့ၣ် တဲဝဲဒၣ် တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. အဃိဒီး တၢ်လၢပှၤမၤဘၣ်တၢ်ဒဲးဘးအဃိန့ၣ် လၢခံန့ၣ် ပှၤဘၣ်သံကိးဂၤဒဲးလီၤ. အဃိဒီး အကတဲဒၣ်ပသံလၢနီၢ်သးလီၤ. ပသံလၢနီၢ်သးဝံၤဘျီန့ၣ်, သံလၢနီၢ်သးမ့ၢ်ဘျီန့ၣ်န့ၣ် တဲဒၣ် မုၣ်ကီၤလံၢ်အစိကမီၤပၢက့ၤပှၤလီၤ. ဝဲမုၣ်ကီၤလံၢ် ကဲ မုၣ်ကီၤလံၢ်န့ၣ် အ့းဖ့းစူး အဆၢဒိၣ် 2 အဆၢဖိ 3 န့ၣ်, အဝဲန့ၣ် တုၤမ့ၢ်ပသံလၢနီၢ်သး, မုၣ်ကီၤလံၢ်စိကမီၤန့ၣ် ပၢက့ၤပှၤ တကးဒံးဘၣ်န့ၣ် ပကလဲၤက့ၤဖဲလဲၣ်န့ၣ် တဲဒၣ် စးထီၣ်ဖဲလီၤ ပကလဲၤက့ၤလၢတၢ်ဘူၣ်တၢ်ဘါလီၤ. ကဲ ခီဖျိလၢပနီၢ်သးသံအဃိဒီး ခီဖျိလၢပနီၢ်သးတခီန့ၣ် ပကဲထီၣ်က့ၤဖိၣ်ဃဲ တၢ်လၢပှၤလၢလီၤဖးဒီးကစၢ်ယွၤ ပတဲသကိးမဟါကၢန့ၣ် အကသံလၢနီၢ်သး, သံလၢနီၢ်သးဘျီန့ၣ် အသးတဖျၢၣ်န့ၣ် ကလီၤက့ၤဖိၣ်ဃဲလီၤ. ကလဲၤက့ၤဖဲလဲၣ်န့ၣ် လဲၤလၢတၢ်ဘူၣ်တၢ်ဘါအအိၣ်, ကဲ လၢတၢ်ဘူၣ်တၢ်ဘါအအိၣ် 2 မိၤၡ့ အဆၢဒိၣ် 2 မိၤၡ့ ဆၢဒိၣ် 10 န့ၣ် အဆၢဒိၣ် 20 န့ၣ် အဆၢဖိ 4, 5 န့ၣ် ဖဲန့ၣ် နမ့ၢ်ကွၢ်က့ၤန့ၣ် ကစၢ်ယွၤ ဘၣ်မနုၤဃိလၢစီၤမိၤၡ့န့ၣ် ကစၢ်ယွၤဘၣ်ဟ့ၣ်အီၤတၢ်သိၣ်တၢ်သီလဲၣ်, ခီဖျိလၢပှၤအံၣ်စရ့လးဖိတဖၣ်န့ၣ် အနီၢ်သးသံဘျီန့ၣ် တသ့ၣ်ညါလီၤယွၤလီၤဘၣ်. မၤတၢ်ဒဲးဘး ဒီးခီပညီန့ၣ် မၤတၢ်အၢတၢ်သီ ဒီးအဃိဒီးကစၢ်ယွၤဘၣ်ဟ့ၣ်ဝဲသ့ၣ်တၢ်သိၣ်တၢ်သီလီၤ. တၢ်သိၣ်တၢ်သီတဟဲဆိဘၣ်, တၢ်သိၣ်တၢ်သီတဟဲဆိဘၣ်, တၢ်သးခုကစီၣ်ဟဲဆိလီၤ. အဃိဒီးပှၤဟီၣ်ခိၣ်ဖိတသ့ၣ်ညါဝဲဒၣ်တၢ်သးခုကစီၣ်ဘၣ်အဃိန့ၣ် ဘၣ်က့ၤကဒါက့ၤလၢ အဝဲတၢ်ဘူၣ်တၢ်ဘါလၢတၢ်သိၣ်တၢ်သီလီၤ. အဃိန့ၣ် လၢခံန့ၣ် တဒၣ် အနီၢ်သးန့ၣ်ကက့ၤလၢလရာ်လီၤ, လရာ်တၢ်စံၣ်ညီၣ် အဃိန့ၣ် တၢ်ဝဲအံၤန့ၣ် လရာ်တၢ်စံၣ်ညီၣ်, အဝဲန့ၣ် အဝဲလူၤကၣ်န့ၣ် နမ့ၢ်ကွၢ်လူၤကၣ် 16 ဆၢဖိ 31, နမ့ၢ်ကွၢ် နမ့ၢ်ဖးလံာ်လူၤကၣ်ဆၢဖိ 16 န့ၣ် ကထံၣ်ဘၣ်ဖဲန့ၣ် ဘၣ်ဃးဒီး အဝဲဒၣ် လရာ်တၢ်စံၣ်ညီၣ်စ့ၢ်ကီး. ကဲ အဃိန့ၣ် မ့တမ့ၢ်လၢ ထဲကစၢ်ယ့ၣ်ၡူးခရံာ်ဘၣ်န့ၣ် ထဲကစၢ်ခရံာ် ဘၣ်မနုၤလၢယ့ၣ်ၡူးမ့ၢ် ကစၢ်ယ့ၣ်ၡူးခရံာ် မ့ၢ်ထဲကစၢ်ခရံာ်တဂၤန့ၣ် မ့ၢ်ပှၤလီၤဆီလဲၣ်, ဘၣ်မနုၤလဲၣ်န့ၣ် အဃိဒီး ထဲကစၢ်ယ့ၣ်ၡူးခရံာ်န့ၣ်လီၤ. တဲဝဲဒၣ်တၢန့ၣ် မၤနၢၤမုၣ်ကီၤလံၢ်, ကဲ မၤနၢၤ အဝဲမၤနၢၤတၢ်, အမၤနၢၤမတၤတဂၤလီၤ, မုၣ်ကီၤလံၢ်. ကဲ မၤနၢၤမုၣ်ကီၤလံၢ် လံာ်စီဆှံဖဲလဲၣ်တထီလဲၣ် လၢမုၢ်ကီၢ်ပဖးထီၣ်ဝဲဒၣ် 1 ယိၤဟၣ်ဆၢဒိၣ် 3 ဆၢဖိ 8 တဲဝဲဒၣ်, တဲဝဲဒၣ်လဲၣ်, မုၣ်ကီၤလံၢ်န့ၣ် မၤတၢ်ဒဲးဘးလၢအခီၣ်ထံးလံၤလံၤလံ, လၢလၢအံၤလံ, လၢနီၢ်အုစီၤအၤဒၣ်အလိၤအစိၤလံ. ဘၣ်ဆၣ်သနာ်က့ဒီး တကးဒံးဘၣ်န့ၣ် လၢနီၢ်အုစီၤအၤဒၣ်အစိၤတကးဘၣ်, လံာ်စီဆှံ ယဃံးစက့လးတဲဝဲဒၣ်လၢမူခိၣ်န့ၣ်လံ. အဝဲအဲၣ်ဒိးဒိၣ်စိ ဒီးကစၢ်ယွၤတ့လီၤလၢဟီၣ်ခိၣ်အံၤ, ဒီးအဝဲဟးလ့ပစီပှၤဟီၣ်ခိၣ်ဖိ. အဝဲန့ၣ် ဘၣ်ဆၣ်သနာ် ယွၤအဖိခွါလီၣ်ဖျါထီၣ်သးလၢအကဟဲမၤဟးဂီၤကွံာ်မတၤတဂၤတၢ်မၤလဲၣ်, မုၣ်ကီၤလံၢ်တၢ်မၤလီၤ. အဝဲအံၤန့ၣ် ဟဲမၤဟးဂီၤကွံာ်ဝဲဒၣ် မုၣ်ကီၤလံၢ်တၢ်မၤ, ကစၢ်ယ့ၣ်ၡူးခရံာ်ဟဲမၤဟးဂီၤကွံာ်ဝဲဒၣ် မုၣ်ကီၤလံၢ်တၢ်မၤ, ထဲကစၢ်ယ့ၣ်ၡူးခရံာ်လီၤ ဟဲမၤဝဲသ့လီၤ. ဒီးအဂၤတမံၤန့ၣ် တဒၣ် ကဲအဂၤတမံၤန့ၣ် တၢ်ထဲကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်မတၤတဂၤလဲၣ်, လၢအခီၣ်ထံးလံၤလံၤလံ. ယိၤဟၣ်ဆၢဒိၣ် 1 အဆၢဖိ 1, လၢအခီၣ်ထံးလံၤလံၤလံ, အဝဲအိၣ်ဝဲ, အဝဲမၤနၢၤမုၣ်ကီၤလံၢ်လၢအခီၣ်ထံးလံၤလံၤ, ဒီးအဝဲဟဲကဲထီၣ်က့ၤ, နမ့ၢ်ဖး 14 န့ၣ်, အဝဲဟဲလီၣ်ဖျါထီၣ်သးလၢတၢ်ညၣ်လၢကမၤမူ ခီပညီကပှ့ၤက့ၤပှၤဟီၣ်ခိၣ်ဖိန့ၣ်, အဝဲန့ၣ် ကစၢ်ယ့ၣ်ၡူးခရံာ်, ဒီးနမ့ၢ်ကွၢ်က့ၤစ့ၢ်ကီးလီၤ, ကစၢ်ယ့ၣ်ၡူးခရံာ်န့ၣ် အတၢ်ဒဲးဘးတအိၣ်ဘၣ်. နမ့ၢ်ကွၢ်ဝဲဒၣ် နမ့ၢ်ကွၢ်ဝဲဒၣ် ဧ့ၤဘြံၤ 4, ဧ့ၤဘြံၤ 4 အဝဲန့ၣ် ပှၤလၢတၢ်ဒဲးဘးတအိၣ်ဘၣ်. ဝဲဒၣ်န့ၣ် ပအိၣ်ဒီးတၢ်ဒဲးဘး, အဝဲဒၣ်တအိၣ်ဒီးတၢ်ဒဲးဘးဘၣ်. အဝဲတဘၣ်ဃးဒီး နီၣ်ဂံၢ်အုစီၤအၤဒၣ်ဘၣ်. စီၤအၤဒၣ် ခီပညီန့ၣ် အဝဲတဘၣ်ဃးဒီးနီၣ်ဂံၢ်အုစီၤအၤဒၣ်ဘၣ်, အတၢ်ဒဲးဘးတအိၣ်ဘၣ်. ဒီးန့ၣ် အဝဲမ့ၢ်မတဂၤလဲၣ်န့ၣ် အဝဲမ့ၢ်ယွၤသိဖိ လၢကဟဲမၤပူၤဖျဲးပှၤ လၢ ဟဲကဲမၤထူၣ်ဖျဲးထီၣ်က့ၤပှၤဆူတၢ်သံလၢတၢ်ဒဲးဘး, တၢ်သံလၢတၢ်သရူးကမၣ်, တၢ်သံလၢတၢ်ဒဲးဘးဆူ တၢ်မူထီၣ်က့ၤလၢကစၢ်ယ့ၣ်ၡူးခရံာ်အပူၤ, တၢ်သံလၢတၢ်သိၣ်တၢ်သီ, တၢ်သံလၢတၢ်ဒဲးဘးအပူၤန့ၣ် အဝဲကဟဲမၤမူထီၣ်က့ၤပှၤ, အဝဲမ့ၢ်ယွၤသိဖိ, အဝဲမ့ၢ်မတဂၤလဲၣ်န့ၣ်, နမ့ၢ်ကွၢ်က့ၤလၢအဂၤတမံၤန့ၣ် အဝဲဂဲၤဆၢထၢၣ်မၤနၢၤက့ၤတၢ်သံ, ဂဲၤဆၢထၢၣ် အဝဲန့ၣ် နမ့ၢ်ကွၢ် 1 ကရံၣ်န့ၣ် 1 ကရံၣ်သူး ဆၢဒိၣ် 15 ဆၢဖိ 3 တုၤလၢ 6 န့ၣ်, ပကထံၣ်ဘၣ်လၢ တၢ်သံမၤနၢၤတန့ၢ်ဘၣ်. ဖဲန့ၣ် အပျဲၢ်ဘီၣ်တဖၣ်ထံၣ်ဘၣ်အီၤလၢ အဝဲဂဲၤဆၢထၢၣ်သမူထီၣ်က့ၤလၢတၢ်သံန့ၣ် အဝဲမၤနၢၤတၢ်သံန့ၣ် အဝဲန့ၣ်ထဲကစၢ်ယ့ၣ်ၡူးခရံာ်လီၤ. တၢ်ဘူၣ်တၢ်ဘါ မတဂၤဘၣ်တအိၣ်ဘၣ်န့ၣ် လဲၤသံကွၢ်လၢ အသံဝံၤလီၢ်ခံန့ၣ် အခိၣ်အနၢ်တဖၣ်သံဝံၤလီၢ်ခံန့ၣ် ဂဲၤဆၢထၢၣ်သမူထီၣ်က့ၤန့ၣ် တအိၣ်နီတဂၤဘၣ်. ထဲကစၢ်ယ့ၣ်ၡူးခရံာ်လီၤ. အဝဲမၤနၢၤမုၣ်ကီၤလံၢ်, အဝဲမၤနၢၤတၢ်သံ, ခီပညီတၢ်သံ, မၤနၢၤတၢ်သံ, တၢ်သံတမၤနၢၤဘၣ်အီၤဘၣ်. အဝဲန့ၣ် ပကစၢ်ယ့ၣ်ၡူးခရံာ်လီၤ. အဃိန့ၣ် အဝဲမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ် အဝဲန့ၣ် အဃိန့ၣ် ပကိးဝဲဒၣ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်မတဂၤလဲၣ်, တၢ်အုၣ်က့ၤခီၣ်က့ၤကစၢ်လီၤ. ကဲ တၢ်ကတိၤလၢခံ, ကဲ ပကစၢ်ယ့ၣ်ၡူးခရံာ်န့ၣ် အမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်လီၤ. ကဲ တၢ်လၢ တၢ်အုၣ်က့ၤခီၣ်က့ၤန့ၣ်မ့ၢ်မနုၤလဲၣ်. ကဲ တၢ်အုၣ်က့ၤခီၣ်က့ၤန့ၣ် တၢ်အုၣ်က့ၤခီၣ်က့ၤမ့ၢ်မနုၤလဲၣ်. တၢ်အုၣ်က့ၤခီၣ်က့ၤန့ၣ်မ့ၢ်ဝဲဒၣ် ကစၢ်ခရံာ်ဟဲမၤထူၣ်ဖျဲးထီၣ်က့ၤပှၤလၢ ထူၣ်ဖျဲးထီၣ်က့ၤ ကဲ ကစၢ်ခရံာ်န့ၣ် ဟဲမၤထူၣ်ဖျဲးက့ၤပှၤလၢ ဟဲမၤဟးဂီၤကွံာ် တၢ်သၢမံၤ, တၢန့ၣ်တဒၣ် ဟဲမၤထူၣ်ဖျဲးက့ၤပှၤလၢ အဝဲန့ၣ်တၢတမံၤ, ကဲ ပကွၢ်လၢတၢတမံၤ, ဝဲ ကဲ အမၤထူၣ်ဖျဲးက့ၤပှၤလၢ အ့းဖ့းစူး အဆၢဒိၣ် 2 အဆၢဖိ 1, နမ့ၢ်ကွၢ် နမ့ၢ်ဖးအ့းဖ့းစူး ဆၢဒိၣ် 2 ဆၢဖိ 1 န့ၣ် တဲဒၣ် ကစၢ်ယ့ၣ်ၡူးခရံာ်ဟဲမၤထူၣ်ဖျဲးထီၣ်က့ၤပှၤလၢတၢ်ဒဲးဘး, တၢ်ဒဲးဘးသၢမံၤ, ကဲ တၢ်ဒဲးဘး, ကဲ တၢ်ဒဲးဘး တၢ်ဒဲးဘး ခီၣ်ထံး, တၢ်တခါအံၤခီဖျိလၢတၢ်ဒဲးဘးခီၣ်ထံးအဃိန့ၣ် ပှၤကိးဂၤဒဲးမၤဘၣ်တၢ်ဒဲးဘးလီၤ. ကဲ တၢ်ဒဲးဘးလၢပမၤအီၤ, တၢ်ဒဲးဘးလၢပမၤ, ခဲအံၤ ပမၤအီၤကိးမုၢ်နံၤဒဲးအံၤန့ၣ် ကစၢ်ယ့ၣ်ၡူးခရံာ်ဟဲမၤထူၣ်ဖျဲးထီၣ်က့ၤပှၤ, ဒီးအဂၤတမံၤန့ၣ် တၢ်ဒဲးဘးလၢပမိၢ်ပၢ် အဝဲအံၤန့ၣ် ပှၤတနီၤတဲဝဲလၢ ယမိၢ်ယပၢ် ယကန့ၣ်အဃိဒီးယၤန့ၣ် ယကန့ၣ် အမ့ၢ် နာ်မ့ၢ်က့န့ၣ် ကစၢ်ယ့ၣ်ၡူးခရံာ် ဟဲမၤထူၣ်ဖျဲးက့ၤပှၤလၢ တၢ်ဒဲးဘးသၢမံၤ, တၢ်ဒဲးဘးအခီၣ်ထံး, တၢ်ဒဲးဘးလၢပမၤအီၤ, တၢ်ဒဲးဘးလၢပမိၢ်ပပၢ်မၤအီၤ, အဝဲန့ၣ် ပထူၣ်ဖျဲးထီၣ်က့ၤ, ကဲ အဂၤတမံၤန့ၣ် အဝဲဟဲမၤဟးဂီၤကွံာ် တၢ်လၢခံမံၤတမံၤလၢအဝဲဟဲမၤဟးဂီၤကွံာ်န့ၣ် မ့ၢ်ဝဲဒၣ်ခံမံၤတမံၤန့ၣ် မုၣ်ကီၤလံၢ်လီၤ. ကဲ အဃိန့ၣ် တၢ်တခါအံၤလီၤ ယနၢ်ပၢၢ်က့ၤ တၢ်ဘူၣ် တၢ်သးခုကစီၣ်အတၢ်လီၤဆီဒီးတၢ်ဘူၣ်တၢ်ဘါန့ၣ် တၢ်လၢတၢ်သးခုကစီၣ်ဧိၤလီၤ အတဲဘၣ်ပှၤလၢ မနုၤလဲၣ် တၢ်ဒဲးဘးလီၤ. တၢ်သးခုကစီၣ်ဧိၤလီၤ တဲဘၣ်ပှၤမုၣ်ကီၤလံၢ်လီၤ. လၢအဟဲဒုးအိၣ်ထီၣ်တၢ်ကီတၢ်ခဲန့ၣ် လံာ်အဂုၤအဂၤ ထဲလံာ်စီဆှံဧိၤလီၤ အတဲဘၣ်ပှၤတၢ်ဒဲးဘး, ထဲလံာ်စီဆှံဧိၤလီၤ အတဲဘၣ်ပှၤမုၣ်ကီၤလံၢ်, လံာ်အဂုၤအဂၤတတဲဘၣ်ပှၤဘၣ်, တၢ်ဘူၣ်တၢ်ဘါအဂၤတတဲဘၣ်ပှၤဘၣ်. အဃိဒီး တၢ်လၢမုၣ်ကီၤလံၢ်အတၢ်မၤန့ၣ် တဒၣ် အ့းဖ့းစူး အဆၢဒိၣ် 2 အဆၢဖိ 2 န့ၣ် ကစၢ်ယ့ၣ်ၡူးခရံာ်န့ၣ် ကဟဲမၤဟးဂီၤကွံာ် မတၤတဂၤလဲၣ်, မုၣ်ကီၤလံၢ်လီၤ. ကဲ လၢ နမ့ၢ်ကွၢ်က့ၤလၢ 1 ယိၤဟၣ် အဆၢဒိၣ် 3 အဆၢဖိ 8 န့ၣ် အဝဲကဟဲမၤဟးဂီၤကွံာ်မုၣ်ကီၤလံၢ်တၢ်မၤ, ကဲ မ့ၢ်သၢထံၣ်ထံၣ်န့ၣ်သရၣ် ကဲဒၣ် မူခိၣ် မူခိၣ် ခီပကစၢ်ယ့ၣ်ၡူးခရံာ်န့ၣ် တဲဒၣ် အ့းဖ့းစူး အဆၢဒိၣ် 2 အဆၢဖိ 3 န့ၣ်, အဆၢဒိၣ် 2 အဆၢဖိ 6 အီၤ, အဝဲကက့ၤအိၣ်ဒီးပှၤ အကဆ့ၣ်နီၤဒီးကိးဒီးပှၤလၢမူခိၣ် ဒီးကဆၢထၢၣ်ဃုာ်ဒီးပှၤလၢမူခိၣ်, အဝဲန့ၣ် ပကက့ၤဆၢထၢၣ်ဃုာ်ဒီးအီၤ ပက့ၤဆ့ၣ်နီၤဃုာ်ဒီး ပှၤလၢအနာ်ကစၢ်ယ့ၣ်ၡူးခရံာ်န့ၣ်, ဒီးလွံၢ်ထံၣ်ထံၣ်န့ၣ်သရၣ်, ပှၤလၢအနာ်ကစၢ်ယ့ၣ်ၡူးခရံာ်န့ၣ်သရၣ် ကဒိးန့ၢ်တၢ်သးခုကစီၣ်ဒီး ကမၤဂ့ၤပှၤဂၤ ခီပညီန့ၣ် ကမၤမူက့ၤပှၤဂၤ, အဝဲန့ၣ်ပှၤကိးဝဲဒၣ်လၢ တဟဲဆိလၢတၢ်ဘူၣ်တၢ်ဘါ, တဟဲဆိလၢတၢ်မၤဂ့ၤတၢ်ဘၣ်, တၢ်သးခုကစီၣ် နမ့ၢ်ဒိးန့ၢ်တၢ်သးခုကစီၣ်န့ၣ် ကကဲက့ၤတၢ်အုၣ်သး အဝဲန့ၣ် အ့းဖ့းစူး အဆၢဒိၣ် 2 အဆၢဖိ 8 တုၤလၢ 10 န့ၣ်, အဝဲန့ၣ်ပကိးဒၣ်လၢ ထဲကစၢ်ယ့ၣ်ၡူးခရံာ်လီၤ. အဃိဒီး မ်ပကလၢထီၣ်ပှဲၤထီၣ်ဒီး ထဲတဖျၢၣ်အံၤ ထဲကစၢ်ခရံာ် အဝဲ ယကတဲဘၣ် ဒုးသ့ၣ်နီၣ်လိာ်သး ယိၤဟၣ်, ယိၤဟၣ်အဆၢဒိၣ် 8, နမ့ၢ်ကွၢ် 1 တုၤလၢဆူညါန့ၣ်, ထဲကစၢ်ယ့ၣ်ၡူးခရံာ်လီၤ အဝဲမၤမူပှၤ. ပိာ်မုၣ်ဟးဂီၤတဂၤန့ၣ် တၢ်ဘူၣ်တၢ်ဘါခိၣ်နၢ်ဖဲန့ၣ် ကကွံာ်သံအီၤလီၤ. ပှၤဖၤရံၤၡဲကကွံာ်သံအီၤလီၤ. ပှၤကိးဂၤဒဲးဖဲန့ၣ်ကကွံာ်သံအီၤလီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်ဘၣ်န့ၣ် ပိာ်မုၣ်တဂၤအံၤတမူဘၣ်. အဃိန့ၣ် ထဲကစၢ်ယ့ၣ်ၡူးခရံာ်လီၤန့ၣ် မနုၤလဲၣ်, ထဲကစၢ်ယ့ၣ်ၡူးခရံာ်လီၤန့ၣ် နတၢ် ကမၤထူၣ်ဖျဲးပှၤလၢ တၢ်ဘူၣ်တၢ်ဘါ ကဲ တၢ်ဘူၣ်တၢ်ဘါတမၤမူဘၣ်ပှၤ, တၢ်သိၣ်တၢ်သီတမၤမူဘၣ်ပှၤ, ကစၢ်ခရံာ် ကဲ တၢ်သိၣ်တၢ်သီတမၤမူဘၣ်ပှၤ, ကဲ တၢ်ဒဲးဘးဒီးတမၤမူဘၣ်ပှၤ. အဃိန့ၣ် ကစၢ်ယ့ၣ်ၡူးခရံာ်မ့ၢ်ပှၤလၢအကဟဲမၤစၢၤပှၤတၢ်ခဲလီၤ. ပမ့ၢ်ကွၢ်ပိာ်မုၣ်လၢအလီၤကမၣ်ဒီး ပှၤလဲၤချုးန့ၢ်အီၤ ပှၤကကွံာ်သံအီၤတဂၤန့ၣ် မ့မ့ၢ်တၢ်ဘူၣ်တၢ်ဘါန့ၣ် အဝဲကဘၣ်သံလီၤ. မ့မ့ၢ်ဝဲဒၣ် တၢ်သိၣ်တၢ်သီန့ၣ် အဝဲကဘၣ်သံလီၤ. ဒီးတဘျီတခီၣ်န့ၣ် ဒ်သိးပဝဲဒၣ်န့ၣ် ပလီၤဂာ်ဒီး ပှၤဖၤရံၤၡဲ, တဘျီတခီၣ်န့ၣ် ပလီၤဂာ်ဒီးပှၤလၢအသ့ၣ်ညါ ပပာ်တီပာ်လိၤပသးလီၤ, ပသ့ၣ်ညါတၢ်သိၣ်တၢ်သီခဲလၢာ်လီၤ. ပဖျီၣ်ထီၣ်ဝဲဒၣ် တၢ်ဘူၣ်တၢ်ဘါမဲာ်ချံ တဘျီတခီၣ်န့ၣ် ပတဖျီၣ်တၢ်သးခုကစီၣ်မဲာ်ချံဘၣ်. ပကွၢ်ပှၤကညီန့ၣ် ပထံၣ်ထဲလၢပကဘၣ်စံၣ်ညီၣ်အီၤလီၤ. ပတသ့စံၣ်ညီၣ်လီၤပကစၢ်သးဘၣ်. အဃိဒီး ထဲကစၢ်ယ့ၣ်ၡူးခရံာ်လီၤ. အဝဲတဲဝဲဒၣ် မၤမူဝဲဒၣ်ပိာ်မုၣ်တဂၤလီၤ. အဃိဒီးထဲကစၢ်ယ့ၣ်ၡူးခရံာ်လီၤ ကမၤမူပှၤလီၤ. ထဲကစၢ်ယ့ၣ်ၡူးခရံာ်လီၤ မ့ၢ်ကျဲထဲတဘိလီၤ. ထဲကစၢ် လံာ်စီဆှံတဲဝဲအါမး ထဲကစၢ်ယ့ၣ်ၡူးခရံာ်လီၤ. အဃိဒီး ယနာ်လၢ ပကနၣ်ကပီၤ ဘၣ်မနုၤလၢယ့ၣ်ၡူးမ့ၢ်ကျဲထဲတဘိလဲၣ်. အဃိဒီးမ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤဒိကနၣ်တၢ်ဖိခဲလၢာ်တက့ၢ်. ဘါထုကဖၣ်ကစၢ်ယွၤဧၢ တၢ်ဘျုးဒိၣ်မးလီၤ. နကလုၢ်ကထါလၢတဲဘၣ်ပှၤထဲပကစၢ်ယ့ၣ်ၡူးခရံာ် ထဲကစၢ်ယွၤအဘီအမုၢ် ထဲကစၢ်ယွၤအသးစီဆှံန့ၣ် ကမၤမူပှၤ ဒီးကဒုးမူပှၤဂၤ ဒီးပကမၤဟီၣ်ခိၣ်ဒီဖျၢၣ်တၢ်သးခုကစီၣ်တၢ်မၤလီၤ. အဃိဒီးကစၢ်ယွၤဧၢ, ပဃ့ကညးနၤသပှၢ်ကတၢၢ်လၢ ထဲကစၢ်ယ့ၣ်ၡူးခရံာ်န့ၣ် ကမၤလီၤပှီၢ်ကွံာ်တၢ်ခံးတၢ်နၤလၢပပူၤ, ထဲကစၢ်ယွၤအဘီအမုၢ်န့ၣ် ကလၢထီၣ်ပှဲၤထီၣ်, ဒီးယွၤအဘီအမုၢ်ကလၢထီၣ်ပှဲၤထီၣ်, ထဲကစၢ်ယွၤအသးစီဆှံန့ၣ် ကဟ့ၣ်စိကမီၤပှၤ ကသိၣ်လိန့ၢ်လိာ်ပှၤထီဘိန့ၣ်တက့ၢ်. ပဃ့ဒီးစံးဘျုးနၤ ဒီးပျၢ်ပတၢ်ကမၣ်ဒိကနၣ်ပတၢ်ထုကဖၣ်, ဃ့ဒီးစံးဘျုးနၤထဲလၢပကစၢ်ခရံာ်မံၤလီၤယွၤဧၢ, အၤမ့ၣ်.